ပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် အဝဲတၢ်ဂ့ၢ်လၢပကဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ DKBA အကျိုးပြု ဒီး PC အဝဲသ့ၣ်န့ၣ် ကလဲၤထီၣ်ဝဲဒၣ်ပယီၤတၢ်ကွဲမုာ် လၢမ့ၢ်ဝဲဒၣ် NCA အတၢ်တၢၣ်ပီၣ်တၢၣ်ပီန့ၣ်လီၤ. အဝဲတၢ်ကစီၣ်ပာ်ဖျါထီၣ်ဝဲ ဒီး KNU စ့ၢ်ကီးပာ်ဖျါထီၣ်ဝဲလၢအဝဲသ့ၣ်န့ၣ် တလဲၤဝဲဘၣ်နီၤ. အဃိန့ၣ်ဒီး သုကပဲာ်ထံနီၤဖးသကိးနီၤ. ဘၣ်မနုၤလဲၣ်နီၤ တကတီၢ်န့ၣ်ဒီးပှၤအါဒံအါဂၤနီၤ ကလုာ်ဒူၣ်ခဲလၢာ်န့ၣ်နီၤ ကဒုးလီၤပှီၢ်ကွံာ်ဝဲဒၣ် ပယီၤကလုာ်ဒိၣ်စိ ဘၣ်ဆၣ်ဒီးမ့မ့ၢ် DKBA အကျိုးပြုနီၤ လၢမ့ၢ်ဝဲ ဖါစတံ ဒီး PC နီၤ ကပီၤထူနီၤ အဝဲသ့ၣ်န့ၣ်ဒီးလဲၤဟ့ၣ်ဂံၢ်ဘါ ဒီးပသ့ၣ်ညါပျီပျီဆှဲဆှဲဖိလၢပှၤခံဂၤန့ၣ်ဒီး အသးတလၢာ်ဒုၣ်ဒါဘၣ်နီၤ. ဘၣ်မနုၤလဲၣ် ဖဲတၢ်သုးက့ဃုတၢ်ဒုးဆၢကတီၢ်နီၤ ပှၤခံဂၤန့ၣ်ဒီးအဝဲသ့ၣ်န့ၣ်ဒီး ဂဲၤလိာ်ဘါထုးနီၤ မၤစၢၤဒုၣ်ဒါလၢအကဆိးကတ့ၤ လၢအဝဲသ့ၣ်တၢ်သ့တၢ်ဘၣ်လၢအအိၣ်ဒီးန့ၣ် အဝဲသ့ၣ်မၤစၢၤဝဲဒုၣ်ဒါလၢအဂ့ၤကတၢၢ်လီၤနီၤ. အဃိန့ၣ်အဒုဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပှၤဝဲပှၤမ့ၢ်ဆၢတဲာ်လၢပှၤတလဲၤသနာ်က့န့ၣ်နီၤ မ့ၢ်အဝဲသ့ၣ်ခံဂၤန့ၣ်ဒီး လဲၤဒီးကလဲၤဝဲလီၤနီၤ. ဒီးနမ့ၢ်ကနၣ်လၢ ဖါစတံနီၤ အနီၢ်ကစၢ်ဒၣ်ဝဲပှၤ interview ပှၤတဲအီၤန့ၣ်နီၤ အတၢ်အိၣ်မူနီၤ အကဲလၢခိၣ်နၢ်ဖးဒိၣ်တဂၤနီၤ ဘၣ်ဆၣ်ဒီးအတၢ်စံးတၢ်ကတိၤန့ၣ်ဒီး တမ့ၢ်လၢ ပှၤကဲခိၣ်နၢ်နီၤ တမ့ၢ်ပှၤလၢပှၤမူၤပှၤနီၢ်အတၢ်စံးဆၢဘၣ်. နကနၣ်န့ၣ်ဒီး အဂၤန့ၣ်ဒီး ပှၤဖိဒံဖိသၣ် ပှၤကညီလၢ အတၢ်သ့ၣ်ညါတၢ်သးဆးတအိၣ်ဘၣ် အတၢ်စံးဆၢလီၤမးနီၤ. အဃိန့ၣ်အဒုဒီး နမ့ၢ်ကနၣ်န့ၣ်ဒီး မ့မ့ၢ်တခီမ့ၢ်အအဲၣ်ဒိးဝဲလၢ ကတဲဆဲးပှၤကညီဟး ပတသ့ၣ်ညါဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲအဒုဒီးပအဲၣ်ဒိးဒုးနၢ်ဟူသုနီၤ ဘၣ်ဃးဒီးလၢ PC ဒီး DKBA နီၤ တၢ်ဘၣ်ဘျုးအကျိုးပြုသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး သံမ့ၢ်ဂ့ၤ မူမ့ၢ်ဂ့ၤနီၤ လၢဒုၣ်ဒါန့ၣ်နီၤ အဝဲသ့ၣ်ကဖီၣ်လီၤစု ကမၤသကိးတၢ် ကလဲၤဝဲဒၣ်တပူၤဃီန့ၣ်လီၤနီၤ. အဝဲအဒုဒီးတၢ်ကစီၣ်လၢသုကြၢးသ့ၣ်ညါနီၤ မ့မ့ၢ်လၢ KNU သ့ၣ်အီၤဒီး အဝဲသ့ၣ်ဆၢတဲာ်လီၤသးတလဲၤဘၣ်နီၤ ပဒိၣ်တီနံနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လၢ တၢ်ကစီၣ်ပူၤနီၤ ဒီးတၢ်ကစီၣ်ဝဲအံၤဟံးန့ၢ်ဝဲဒၣ်လၢ Karen Radio Karen နီၤ အဝဲ နမ့ၢ်လဲၤလၢ Facebook page န့ၣ် နကထံၣ်န့ၢ်ဝဲဒၣ်တၢ်ကစီၣ်စ့ၢ်ကီးဖဲန့ၣ်လီၤ. အဝဲအဒုဒီးတၢ်လၢပအဲၣ်ဒိးဒုးနၢ်ဟူနီၤ ဘၣ်မနုၤလဲၣ် တကတီၢ်န့ၣ်နီၤ ပှၤအါဒံအါဂၤနီၤ ပပှၤကညီဖိခဲလၢာ်ခဲဆ့န့ၣ်ဒီး သူၣ်လီၤဘှံးသးလီၤဘှါနီၤ လၢ တၢ်တဃူတဖိးအိၣ်ထီၣ်သးလၢပပှၤကညီဖိအကျါ ဒီး အဝဲသ့ၣ်န့ၣ်ဒီး ပကွၢ်နီၤ ပပှၤကညီခိၣ်နၢ်လၢအဲၣ်ဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ကျဲးစၢးနီၤ ဝၤဖှိၣ်ထုးဖှိၣ်က့ၤ ပပှၤကလုာ်ဒူၣ် ပပှၤကညီဖီၣ်စုကဝဲၤလၢလီၤမုၢ်လီၤဖးသ့ၣ်တဖၣ်န့ၣ် ကျဲးစၢးလဲၤလိၤနီၤ ဘၣ်ဆၣ်ဒီးတနီၤကျါန့ၣ်ဒီးခီဖျိလၢကျိၣ်စ့ဖၢဘၢမဲာ်နီၤ တနီၤကျါန့ၣ်ဒီးခီဖျိလၢ အဝဲသ့ၣ်န့ၣ်ဒီး အဲၣ်ဒိးဟံးစိဟံးကမီၤ အဲၣ်ဒိးအိၣ်ဒီးလီၢ်လၤလၢအနီၢ်ကစၢ်ဒၣ်ဝဲတၢ်ပၢလီၤသးအဃိန့ၣ်နီၤ အဝဲန့ၣ်ပှၤထုးဖှိၣ်တန့ၢ်ဘၣ်နီၤ. ပမ့ၢ်ကွၢ်ကဒါလီၤဆီဒၣ်တၢ်လၢ PC ဒီး DKBA အကျိုးပြုနီၤ ပှၤခံဖုန့ၣ်ဒီး မ့ၢ်ပှၤခံဖုလၢအနာ်က့ၣ်လၢကတၢၢ်လီၤနီၤ. အဝဲသ့ၣ်န့ၣ်ဒီး ဘၣ်မနုၤလဲၣ် အဲၣ်ဒိးမၤဖဲနီၢ်ကစၢ်သး အဲၣ်ဒိးအိၣ်ဝဲနီၢ်ကစၢ်သး ဘၣ်ဆၣ်ဒီးနီၤ အဝဲဒုး အဲၣ်ဒိးအိၣ်ဝဲတပိၢ်တလိၣ်ပတဲဒုးလီၤနီၤ. တကတီၢ်အံၤ ပယီၤသူအီၤအဝဲသ့ၣ်သ့ဆၢကတီၢ်ဒီးပယီၤ ကဟ့ၣ်အဝဲသ့ၣ်တၢ်သဘျ့နီၤ. မုၢ်တနံၤလၢပယီၤသူအီၤမ့ၢ်တသ့ဘၣ်န့ၣ်နီၤ ပှၤသ့ၣ်တဖၣ်န့ၣ်ဒီး ပယီၤကမၤဒၢၣ်မူးမူးနီၢ်နီၢ်န့ၣ်ဒီး အဝဲန့ၣ်ပသမၢလီၤတအိၣ်ဘၣ်နီၤ. ဘၣ်ဆၣ်ဒီးနီၤ အဝဲသ့ၣ်အီၤဒုး မ့ၢ်တပီၢ်ယၢ်လီၤသး မ့ၢ်တဟဲက့ၤအိၣ်ဖှိၣ်လၢ ကရၢမိၢ်ပှၢ်စုဒုၣ်စုတီၤဖီလာ်ဘၣ်ဒုးနီၤ အဝဲအီၤဒုးဒီး ဆိကမိၣ်မုၢ်အိၣ်တနံၤ တၢ်မ့ၢ်မၤဒၢၣ်အီၤဒုး ဆိကမိၣ်ဒုး ပှၤတမၤစၢၤဘၣ်န့ၣ်ဒီး အလၢ်လၢ်အိၣ်လီၤမး. ဘၣ်မနုၤတကတီၢ်န့ၣ်ဒီး ပပှၤကညီဖိသ့ၣ်တဖၣ်ဒုးဝဲဒၣ် သုးမီၤစိရိၤသ့ၣ်တဖၣ် မ့မ့ၢ်ပှၤခံဖုန့ၣ် တိစၢၤမၤစၢၤ ဆှၢခူသူၣ်ခူလ့ၤလၢမုၢ်နၤဟီ ဆှၢန့ၢ်ဝဲတၢ်အီၣ်တၢ်အီ တ့န့ၢ်ဝဲကျဲ နကွၢ်လီၤသးဘၣ်ဒိဒိၣ်မးနီၤ. ကဲထီၣ်န့ၢ်ဝဲဒၣ်ဒုၣ်ဒါတၢ်စုဒုၣ်စုတီၤ, ကဲထီၣ်န့ၢ်ဝဲဒၣ်ဒုၣ်ဒါတၢ်ဂံၢ်တၢ်ဘါနီၤ. အဝဲပပှၤကညီဖိန့ၣ်ဒီး ခီဖျိကျိၣ်စ့ဖၢဘၢမဲာ်အဃိန့ၣ် တသ့ၣ်ညါလီၤသးလၢအမ့ၢ်ပှၤကညီဘၣ်နီၤ. အပှၤကလုာ်တၢ်တူၢ်ဘၣ် အတၢ်လဲၤခီဖျိ အတၢ်ဘၣ်ကွၢ်ဆၢၣ်မဲာ်ဒ်လဲၣ်န့ၣ်ဒီး စ့ဖၢဘၢက့ၤအဝဲသ့ၣ်အမဲာ်သူၣ်သးလၢကၠီလံနီၤ. အဃိန့ၣ်အဒုးဒီး အဝဲတၢ်လၢပကဒုးနၢ်ဟူသုတနံၤညါအံၤန့ၣ်ဒီး အဝဲဘၣ်ဃးဒီးတၢ်ဂ့ၢ်ဝဲအံၤနီၤ. ဒီး သုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်ဒုးကနၣ်ပှၤလၢသုခိၣ်သုဃၢၤတဂ့ၤ, နီၤဟ့ၣ်ခီနီၤ ကွဲးလီၤသု comment နီၤ ဟ့ၣ်လီၤသုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢ အဝဲ DKBA အကျိုးပြု ဒီးအဝဲ PC နီၤ ပှၤခံဖုလၢကလဲၤထံၣ်လိာ်သးပယီၤလၢလါ February 12 တီၤန့ၣ်လီၤနီၤ. အဝဲအီၤဒုးဒီး သုနုာ်လီၤကနၣ်သ့လံနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် ပယီၤသုးကီၣ်ကးကွဲမုာ်ဝဲဒၣ်လၢ တၢ်ကတၢၣ်ပီၣ်တဲသကိးဝဲတၢ်မုာ်တၢ်ခုၣ်အတၢ်ရဲၣ်တၢ်ကျဲၤန့ၣ် DKBA ဒီး KNU တၢ်မုာ်တၢ်ခုၣ်ကီၣ်ကးကရၢကလဲၤထီၣ်ဝဲဒၣ်အဂ့ၢ်န့ၣ်လီၤ. လါ February 12 သီ လၢလီၤကဘၣ်ဝဲဒၣ်ကီၢ်စၢဖှိၣ်ကီၢ်ပယီၤ ပှဲၤထီၣ်ဝဲဒၣ် 75 နံၣ်အဂီၢ် ပယီၤသုးကီၣ်ကး ကွဲမုာ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤကရူၢ်သ့ၣ်တဖၣ်ဒီး ကမၤသကိးတၢ်တၢ်တၢၣ်ပီၣ်တဲသကိးဘၣ်ဃးတစိၤသးတၢ်မုာ်တၢ်ခုၣ်အဂ့ၢ် ကွဲမုာ်ဝဲဒီး ကညီဖီၣ်စုကဝဲၤကရူၢ်ခံဖု လၢအဆဲးလီၤကးထံကီၢ်ဒီဘ့ၣ်တၢ်ပတုာ်တၢ်ခးလၢအမ့ၢ် ဒံၣ်မိၣ်ခြ့ၣ်စံၣ်တၢ်ဘၣ်ဘျုးကညီသုးမုၢ်ဒိၣ် DKBA ဒီး KNU တၢ်မုာ်တၢ်ခုၣ်ကီၣ်ကးကရၢ PC သ့ၣ်တဖၣ် ကလဲၤထီၣ်ဝဲဒၣ်အဂ့ၢ် ပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. လၢပယီၤသုးတၢ်ကွဲမုာ်ဘျီဝဲအဖီခိၣ်န့ၣ် ဒံၣ်မိၣ်ခြ့ၣ်စံၣ်တၢ်ဘၣ်ဘျုးကညီသုးမုၢ်ဒိၣ်အသုးခိၣ်ကျၢၢ် သုးခိၣ်ကျၢၢ်ဒိၣ်စိစီၤစတံစံးဝဲဒ်န့ၣ်လီၤ. တၢ်တကျါအံၤတကျၢၤဖိယဲ ယတသ့ၣ်ညါယဲ ယလဲၤယတလဲၤဘၣ်ယဲ ဖဲန့ၣ်ပကပျၢ်လီၤပပှၤလၢအဝဲဒၣ်ခၢၣ်စးတဂၤဂၤဘၣ်မး ပယဲယတထံၣ်နီတမံၤ ယတကျၢၤနီတမံၤ ယတၢ်ကျါသံကွၢ်ယၤတဂ့ၤနၤဝဲ. လၢန့ၣ်အမဲာ်ညါ ခၢၣ်စးလၢကလဲၤထီၣ်ပယီၤသုးအတၢ်ကွဲမုာ်ဘျီဝဲအဂီၢ် ခၢၣ်စးသ့ၣ်တဖၣ်န့ၣ် အဝဲသ့ၣ်တဃုထၢထီၣ်ဘၣ်ဒံးဘၣ်အသိး အဝဲသ့ၣ်လဲၤဝဲဘၣ်ဆၣ်သနာ်က့ ကလဲၤထီၣ်ဝဲဒၣ်တၢ်ရဲၣ်တၢ်ကျဲၤအိၣ်ဒီး တမၤဘၣ်ဃးအသးဒီး တၢ်တၢၣ်ပီၣ်တဲသကိးထံရူၢ်ကီၢ်သဲးဘၣ်အဂ့ၢ် DKBA ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤတဂၤစံးဝဲဒၣ်စ့ၢ်ကီးန့ၣ်လီၤ. ပှၤမ့ၢ်ဖိးထီၣ်ခဲလၢာ်ပြးမး ပမ့ၢ်စးထီၣ်ဒီး စးထီၣ်ယၤ အဝဲဖဲတၢ်ဘၢၣ်တီၤန့ၣ်ကီး ပကမၤဒ်သိးကမျၢၢ်လဲၤသ့က့ၤသ့အိၣ်ဂၢၢ်အိၣ်မုာ်ညါန့ၣ်မး တၢ်ဘၢၣ်တီၤကီး ပကရ့လိာ်မုာ်လိာ်လၢအဂ့ၤကတၢၢ်တၢ်ဘၢၣ်တီၤ အန့ၣ်လီၤ. တၢ်တခါန့ၣ် ပမ့ၢ်လဲၤန့ၣ်ဂီၢ်န့ၣ်ဂီၢ် လဲၤသးအကဆၢၣ်သၢ တၢ်န့ၣ်န့ၣ် ပတယာ်ဒ်ပတယာ်ဘၣ်လီၤ. တၢ်မ့ၢ်ခီဒုဒီး တၢ်ခဲလၢာ်လၢပတဲ တၢ်ဟူးထီၣ်ဃူဃူဖိးတချုးတုၤအဆၢကတီၢ်န့ၣ် ဒ်သိးပရ့လိာ်လၢ ခိၣ်နၢ်က့လၢပသးဂီၢ်န့ၣ် တကဲဘျုးသးဘၣ်မး ဒ်သိးဖဲတၢ်ဘၢၣ်တီၤန့ၣ် ကမျၢၢ်လဲၤတၢ် ဂ့ၤဂ့ၤမုာ်မုာ်လၢခံကတၢၢ် မ့ၢ်ထုးဖးတဲာ်တဲာ်ဒ်န့ၣ် တၢ်မ့ၢ်အီၤတၢ် ခဲလၢာ်ခဲဆ့န့ၣ် လၢထံရူၢ်ကီၢ်သဲးအကျိၤန့ၣ်ကီး ပကလဲၤလၢ ကရၢမိၢ်ပှၢ်တီခိၣ်ရိၣ်မဲလဲၣ် လၢဆ့ၣ်ယ့ခီဒုဒီး တဂၤလၢတဂၤ ယူၤဃာ်တဒ်သိးဘၣ်ဒ်န့ၣ် ကလဲၤလၢ တၢ်နၢ်ပၢၢ်အဂ့ၤတဘိဒ်န့ၣ်. လၢပယီၤသုးကီၣ်ကးအတၢ်ကွဲမုာ်ဘျီဝဲအံၤ ပၣ်ဃုာ်ဝဲဒီးတၢ်ကတဲသကိးတၢ်မုာ်တၢ်ခုၣ်အသိး တၢ်တၢၣ်ပီၣ်တဲသကိးတၢ်န့ၢ်ဝဲဒၣ်လၢတၢ်သဘျ့အပူၤ တၢ်တြီဃာ်တၢ်တအိၣ်နီတမံၤဘၣ်န့ၣ်လီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် KNU တၢ်မုာ်တၢ်ခုၣ်ကီၣ်ကးအကရၢ PC အနဲၣ်ရွဲၣ် သုးခိၣ်ဒိၣ်စိစီၤကၠီၤညိၣ်စံးဝဲဒ်န့ၣ်လီၤ. ပဝဲဒၣ်သ့ၣ်ပပာ်သူၣ်ပာ်သးဒ်န့ၣ်လီၤ. အဝဲ ဘၣ်ဃးဒီးလၢ တၢ်လဲၤတၢ်က့ၤတဘျီညါအံၤန့ၣ် ဒ်သိးပ bilateral ဘၣ်ဃးဒီးလၢကီၢ်ကဝီၤ တၢ်ဂုၤထီၣ်ပသီထီၣ်အဂီၢ် တၢ်ဒံးဘၣ် ဒ်သိးပတဲမုၢ်ကီၢ်သိးလီၤ. ဒ်သိး တၢ်ရ့လိာ်မုာ်လိာ်တဒူၣ်ဒီးတဒူၣ် ကလုာ်ဒူၣ်ဖီၣ်စုကဝဲၤတဒူၣ်ဒီးတဒူၣ် အဘၢၣ်စၢၤန့ၣ် မ့ၢ်တၢ်ဖံးသကိးမၤသကိး ပပာ်ပနီၣ်ဖဲတၢ်တခါန့ၣ်လီၤ. တမ့ၢ်လၢ တၢ်ပာ်ဂၢၢ်ပာ်ကျၢၤ ဘၣ်ဃးလၢထံရူၢ်ကီၢ်သဲးတၢ်ဆၢတဲာ်တမံၤတမံၤ တၢ်ပာ်သူၣ်ပာ်သးတအိၣ်နီတမံၤဘၣ်. လၢတၢ်ရဲၣ်တၢ်ကျဲၤဘျီဝဲန့ၣ် လၢ PC တကပၤ PC အကရၢခိၣ်ခံ နီၢ်ကပီၤထူဒီး ခၢၣ်စးသ့ၣ်တဖၣ်ကလဲၤထီၣ်ဝဲဘၣ်ဆၣ် တသ့ၣ်ညါဘၣ်ဝဲလီၤတံၢ်လီၤဆဲးဘၣ်အဂ့ၢ် အဝဲတဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. 75 နံၣ်ပှဲၤထီၣ်ကီၢ်စၢဖှိၣ်ကီၢ်ပယီၤအမူးတၢ်ရဲၣ်တၢ်ကျဲၤ လၢကဘၣ်တၢ်တီခိၣ်ရိၣ်မဲအီၤလၢ ပယီၤသုးကီၣ်ကးလၢအဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ အိၣ်ဝဲဒီးအတၢ်ရဲၣ်တၢ်ကျဲၤလၢကတၢၣ်ပီၣ်တဲသကိးဝဲဒၣ်တၢ်မုာ်တၢ်ခုၣ်ဒီး ကညီဖီၣ်စုကဝဲၤကရူၢ်တနီၤလဲၤထီၣ်ဝဲဒၣ်ဘၣ်ဆၣ် မ့မ့ၢ်လၢကညီဒီကလုာ်စၢဖှိၣ်ကရၢ KNU တခီန့ၣ် အလီၢ်တအိၣ်လၢ ကဘၣ်တဲသကိးတၢ်ဒီးသုးမီၤစိရိၤတဖုအံၤဘၣ်အဂ့ၢ် စံးဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ အထံဂုၤကီၢ်ဂၤ ဝဲၤကျိၤကိတိာ်ခိၣ် ပဒိၣ်စီၤတီနံစံးဝဲဒ်န့ၣ်လီၤ. ဘၣ်ထွဲလၢသုးကီၣ်ကးတဲဝဲဒၣ်လၢတၢ်မုာ်တၢ်ခုၣ်အဂ့ၢ်အကျိၤဒုးအလီၢ်တအိၣ်လၢပတဲဒၣ်လၢခဲအံၤမး ဘၣ်မနုၤလဲၣ်န့ၣ် ပမၤတ့ၢ်လံလၢခီဖျိလၢပဆဲးလီၤအဝဲဒၣ်မံၤပနီၣ်လၢ ပထံကီၢ်ဒီတဘ့ၣ်တၢ်ပပတုာ်တၢ်ဒုးတၢ်ယၤဒီး ပစးထီၣ်တဲသကိးတၢ်ဒီးအဝဲသ့ၣ်တဖၣ်န့ၣ် တဘျုးနံၣ်တဘျုးလါညါ လၢခံကတၢၢ်အဝဲသ့ၣ်ဟံးန့ၢ်ဆူၣ်တၢ်စိတၢ်ကမီၤဒီးမၤဟးဂီၤကွံာ်ဝဲဒၣ် တၢ်အၢၣ်လီၤအီလီၤသ့ၣ်တဖၣ်ခဲလၢာ်အဃိန့ၣ် အဝဲသ့ၣ်တဖၣ်ကဲထီၣ်ဒံးပှၤလၢအတဖိးဆဲးသးသ့ၣ်တဖၣ်အဃိသတးဒီး တလိၣ်လၢပတဲဃုာ်တၢ်လၢအဝဲသ့ၣ်တဖၣ်လၢၤဘၣ်. ဆၢကတီၢ်မုၢ်မဆါတနံၤညါတၢ်လၢပကဘၣ်မၤန့ၣ် တၢ်တခါ တၢ်လၢသုးန့ၣ် ကဘၣ်က့ၤဝဲဒၣ်ဆူအလီၢ်အကျဲ တဘၣ်နုာ်လီၤဘံဘူစၢၤသၢလၢထံရူၢ်ကီၢ်သဲးလၢၤဘၣ်. ခံခါတခါပကသူၣ်ထီၣ် ပထံပကီၢ်အံၤလၢ federal democracy န့ၣ် အဝဲန့ၣ်မ့ၢ်ထံဖိကီၢ်ဖိဒီတဘ့ၣ်ညါအတၢ်ဃ့ထီၣ်ဒီးမ့ၢ်တၢ်လၢအဖိးမံလိာ်သးဒီးပတၢ်ဖံးတၢ်မၤသ့ၣ်တဖၣ်လၢပမၤအီၤခဲအံၤန့ၣ်လီၤ. အဃိသတးဒီးလၢပတၢ်လဲၤခီဖျိပူၤ ပှၤလၢအကဲထီၣ်တၢ်တံာ်တာ်လၢပကသူၣ်ထီၣ်ပထံပကီၢ်လၢ federal democracy န့ၣ်မ့ၢ်ဒၣ် သုးတဖု သုးကီၣ်ကးတဖု ဒီထီဘိန့ၣ် လၢအဝဲသ့ၣ်တဖၣ်န့ၣ် အိၣ်ဒၣ်လၢအတၢ်ဖံးတၢ်မၤသ့ၣ်တဖၣ်လၢမၤဟးဂူာ်ဟးဂီၤတၢ် မၤတံာ်တာ်တၢ် ဒ်သိးလၢပသုတတုၤဆူ federal democracy လီၤ. အဃိသတးဒီး အဝဲသ့ၣ်မ့ၢ်တအိၣ်လၢခဲအံၤန့ၣ် မ့ၢ်တၢ်အဂ့ၤကတၢၢ်လၢ ဆၢကတီၢ်အဂ့ၤကတၢၢ်တခါလၢပကသူၣ်ထီၣ် federal democracy န့ၣ်လီၤ. အဝဲသ့ၣ်မ့ၢ်အိၣ်ဒီး တဘၣ်မုၢ်လၢ်လၢ federal democracy လၢအဝဲသ့ၣ်အိၣ်နီတဘျီတဂ့ၤ မ့ၢ်ဒၣ်တၢ်မံမီၢ်ပလီၢ်သီတၢ်လၢဖးဖီမုၢ်တကွၢ်မုၢ်လၢအဆၢတဘၣ်အခၣ်တဘၣ်လၢမုၢ်ဆါမုၢ်ထူၣ်ခါလၢတၢ်လၢအတအိၣ်တသိၣ်တၢ်ဒ်န့ၣ်တခါလီၤမး. အဃိန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲအါန့ၣ်ဒုး တၢ်မၤလၢပကဘၣ်မၤအီၤန့ၣ် ပကမၤဒၣ်တၢ် လၢန့ၣ်ဝဲညါ ပယီၤသုးကီၣ်ကးအလံာ်ကွဲမုာ်အပူၤ စံးဆၢကီးဝဲဒၣ်လၢ လၢတၢ်တၢၣ်ပီၣ်တဲသကိးတၢ်မုာ်တၢ်ခုၣ်အပူၤန့ၣ် တၢ်ပာ်ပနီၣ်တြီဃာ်တၢ်တအိၣ်နီတမံၤဘၣ်ဒီး ဖဲတၢ်သ့အိၣ်အသိးန့ၣ် ဟ့ၣ်ခီဟ့ၣ်နီၤတၢၣ်ပီၣ်တဲသကိးလၢတၢ်သဘျ့အပူၤသ့ဝဲဒၣ်လီၤအဂ့ၢ် ပာ်ဖျါဝဲဒၣ်လၢအလံာ်ကွဲမုာ်အပူၤန့ၣ်လီၤ. တကီၢ်ခါခဲအံၤန့ၣ် ပယီၤသုးကီၣ်ကးအခိၣ်နၢ်လၢ အဟံးန့ၢ်ဆူၣ်တၢ်စိတၢ်ကမီၤသ့ၣ်တဖၣ်အံၤ လၢ ICJ ထံကီၢ်အကျါ တၢ်တဟ့ၣ်အဝဲသ့ၣ်အလီၢ်ဘၣ်န့ၣ် တၢ်သ့ၣ်ညါပာ်လံအဃိန့ၣ် တၢ်မ့ၢ်လဲၤထီၣ်ဝဲဒၣ်ပယီၤသုးမၤဝဲဒၣ်တၢ်ထံၣ်လိာ်တီၢ်ပီၣ်ဘျီဝဲန့ၣ် ကကဲထီၣ်ဝဲဒၣ်တၢ်ဟ့ၣ်ဂံၢ်ဘါအဝဲသ့ၣ်ဒီး အမဲာ်ညါန့ၣ် ကလီၤဂာ်ဒ်သိး တၢ်ပာ်ပနီၣ်အဝဲသ့ၣ်အဃိန့ၣ် တၢ်တကြၢးလဲၤထီၣ်ဘၣ်အဂ့ၢ် KNU တကပၤစံးဝဲဒၣ်န့ၣ်လီၤ. ဘၣ်ဃးဒီးလၢပယီၤသုးကီၣ်ကးအလံာ်ကွဲမုာ်အပူၤန့ၣ် စံးစ့ၢ်ကီးဝဲဒၣ်လၢ လၢတၢ်မၤဖျါထီၣ်ဝဲဒၣ်တၢ်မုာ်တၢ်ခုၣ်အမိၢ်လံၤမိၢ်ပှၢ်အဂီၢ် အဝဲသ့ၣ်ဂုာ်ကျဲးစၢးဝဲဒၣ်ထီဘိတပယူာ်ဃီ ဒ် NCA အသိးလီၤအဖီခိၣ်န့ၣ် ပဒိၣ်စီၤတီနံစံးစ့ၢ်ကီးဝဲဒ်န့ၣ်လီၤ. တၢ်မၤဝဲန့ၣ်ဒုးမၤညီနုၢ်တ့ၢ်လံဝဲမး တမ့ၢ်တဘျီလၢၤဘၣ် အဘျီတဖၣ်အါလံအဃိသတးဒီး တကြၢးလၢပဒုးဝ့ၤဒုးဂီၤလံဘၣ်မး အဃိသတးဒီးတဘျီ တၢ်ဆၢကတီၢ်တကတီၢ်ဃီန့ၣ် အဝဲကကိးတြီထီၣ်ဝဲလၢတၢ်မုာ်တၢ်ခုၣ် ဒီးတကတီၢ်ဃီန့ၣ် ဟဲထီၣ်ဒုးပှၤဆူပဟီၣ်ကဝီၤသ့ၣ်တဖၣ် ဒီးတၢ်လၢပိာ်ထွဲထီၣ်သ့ၣ်တဖၣ် တၢ်လၢပိာ်ထွဲထီၣ်အခံသ့ၣ်တဖၣ် အါမးအဃိသတးဒီး ပဝဲပတၢ်သ့ၣ်တဖၣ် ခီဖျိလၢတၢ်သ့ၣ်တဖၣ်အံၤကဲထီၣ်လၢတၢ်မၤလိသ့ၣ်တဖၣ်အါလံလၢပဂီၢ်အဃိသတးဒီး တုၤမ့ၢ်အဝဲစံးဝဲဒၣ်လၢတၢ်မုာ်တၢ်ခုၣ်လံန့ၣ် တဘျီဃီန့ၣ် ပဝဲပဘၣ်အိးထီၣ်ပကျိဒီးပဘၣ်ဆဲးထီၣ်ပကျိဒီးအိၣ်တ့ၢ်ယၤလၢပကဘၣ်ခွဲးထီၣ်ပကျိအမဲာ်ခွဲးအခံလီၤမး အဃိန့ၣ်မ့ၢ်တၢ်လၢတၢ်လဲၤခီဖျိတအိၣ်သ့ၣ်သိၣ်လိဒံးပှၤအဃိသတးဒီး ဆၢကတီၢ်မုၢ်မဆါတနံၤညါအံၤ အဝဲမ့ၢ်တဲဝဲဒၣ်လၢတၢ်မုာ်တၢ်ခုၣ်နာ်က့န့ၣ် ပဝဲန့ၣ်ပကဘၣ်ဆၢၣ်မဲာ်အီၤလၢတၢ်မၤတခါလၢပကဘၣ်ဒုးလီၤပဂီၢ်ကွံာ်ဝဲ အဃိန့ၣ်မ့ၢ်ဒၣ်တၢ်လဲၤခီဖျိသ့ၣ်တဖၣ်သိၣ်လိပှၤန့ၣ် ဒ်ပယီၤသုးကီၣ်ကးအလံာ်ကွဲမုာ်အသိးန့ၣ် ကလုာ်ဂ့ၢ်ဝီ ထံရူၢ်ကီၢ်သဲးဂ့ၢ်ဝီ တၢ်မုာ်တၢ်ခုၣ်ဒီး တၢ်ပၢတၢ်ပြးတၢ်စိတၢ်ကမီၤကဂၢၢ်ကျၢၤအဂီၢ် စးထီၣ်လၢတနံၣ်န့ၣ် အဝဲသ့ၣ်ကခါထီၣ်ဝဲဒၣ်အခီၣ်ခါလၢအသီတခါအဂ့ၢ် ပာ်ဖျါဃုာ်ဝဲဒၣ်လၢအလံာ်ကွဲမုာ်အပူၤန့ၣ်လီၤ. ဖဲအပူၤကွံာ် 2021 နံၣ် စးထီၣ်ဖဲလါအီးကထိဘၢၣ် 1 သီတုၤ 2022 လါဖ့ၤဘြူၤအါရံၤအကတီၢ်အံၤ ကပတုာ်ဃာ်ဝဲဒၣ်တၢ်ဒုးလၢထံကီၢ်ဒီတဘ့ၣ်အဂ့ၢ် ပယီၤသုးကီၣ်ကးဘိးဘၣ်ရၤလီၤဝဲဒၣ်အိၣ်ဘၣ်ဆၣ် ထံကီၢ်ဒီတဘ့ၣ်အပူၤ ကိးမုၢ်နံၤဒဲးဃၣ်ဃၣ် တၢ်ခးလိာ်သးကဲထီၣ်ဝဲဒၣ်အိၣ်ဝဲဒၣ်အသိး လၢ KNU တၢ်ပၢဟီၣ်ကဝီၤအပူၤစ့ၢ်ကီး ပယီၤသုးမၤအါထီၣ်ဝဲဒၣ်အပှၤနီၣ်ဂံၢ်အိၣ်ဝဲဒၣ်အသိး ထီၣ်ဒုးဝဲဒၣ်လၢခိအမဲာ်ညါ ဟဲခးလီၤဝဲဒၣ်တၢ်ဒီးကဘီယူၤအိၣ်ဝဲဒၣ်န့ၣ်လီၤ. ဒီးတၢ်လၢပတဲပၠးသု တၢ်လၢပဒုးနၢ်ဟူသု ဘၣ်ဃးဒီးလၢ DKBA အကျိုးပြု မ့ၢ်ဂ့ၤ PC မ့ၢ်ဂ့ၤ အဝဲသ့ၣ်ခံဖုလၢာ်န့ၣ်ဒီး တၢ်ပာ်သူၣ်ပာ်သး ဒီးသုကနၣ်န့ၣ်ဒီး သုကသ့ၣ်ညါန့ၣ် ပျီပျီဆှဲဆှဲဖိလီၤ. ဖဲမ့ၢ်ကနၣ်လၢပှၤ interview အီၤန့ၣ် အဝဲသ့ၣ်န့ၣ်တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်ဒၣ်လီၤလၢ လဲၤပၠးအိၣ်မဲာ်အိၣ်နါ မ့မ့ၢ်လၢတၢ်တီခိၣ်ရိၣ်မဲန့ၣ် အဝဲသ့ၣ်ကအိၣ်ဝဲဒၣ်လၢကရၢမိၢ်ပှၢ်ဖီလာ် ဘၣ်ဆၣ်ဒီး နမ့ၢ်ကွၢ်ကဒါက့ၤတၢ်နီၢ်နီၢ်တခီန့ၣ် ပှၤသ့ၣ်တဖၣ်န့ၣ် တအိၣ်လၢတၢ်မနုၤဖီလာ်ဘၣ်, အဝဲသ့ၣ်န့ၣ်အိၣ်လၢအနီၢ်ကစၢ်ဖီလာ်ဒၣ်ဝဲလီၤ. အဝဲသ့ၣ်န့ၣ် အိၣ်လၢကျိၣ်စ့ဖီလာ်လီၤမ့ၢ်နီၤ, ကျိၣ်စ့ဒဲလီၤခိၣ်ဖးန့ၣ်လီၤတီၢ်ဘၣ်, ပမ့ၢ်ကွၢ်ကဒါက့ၤဒီး ပှၤသ့ၣ်တဖၣ်န့ၣ်ဒီး တၢ်စံးတၢ်ကတိၤန့ၣ်ဒီး တဲလၢ ကမၤသကိးတၢ်ဒီးအပှၤကလုာ်ဒူၣ်ကညီဖိ ကအိၣ်လၢကရၢမိၢ်ပှၢ်ဖီလာ်, ဘၣ်ဆၣ်ဒီး မ့မ့ၢ်အတၢ်ဖံးတၢ်မၤတၢ်ဟူးတၢ်ဂဲၤန့ၣ်ဒီး လၢပှၤကညီဖိအဂီၢ်န့ၣ် တၢ်ဘျုးတၢ်ဖှိၣ်တၢ်မနုၤမးတအိၣ်ဘၣ်. အဝဲတမ့ၢ်လၢပတဲဆါဘၣ်နီၤ, အဝဲ နမ့ၢ်ကွၢ်နမ့ၢ်ကနၣ်ဒီး နကသ့ၣ်ညါန့ၣ် ပျီပျီဆှဲဆှဲဖိ တၢ်ကစီၣ်ဟးထီၣ်ဖဲလဲၣ်ဖဲလဲၣ်န့ၣ်ဒီး ဘၣ်ဃးဒီးလၢ DKBA အကျိုးပြု ပှၤတီခိၣ်ရိၣ်မဲအသုးခိၣ်ကျၢၢ်ဘိၣ်စတံ အနီၢ်ကစၢ်ဒၣ်ဝဲ ဒီးအဝဲမ့ၢ်ပှၤတဂၤလၢ အတၢ်အိၣ်မူ တကဲထီၣ်တၢ်ကဲဘျုးကဲဖှိၣ်လၢပှၤကညီအဂီၢ်ဘၣ်, တကးဘၣ်မဲာ်ညါန့ၣ်ဒီး ကဲထီၣ်တၢ်လီၢ်ခံ, ဒီးအဝဲမ့ၢ်စ့ၢ်ကီးပှၤတဂၤလၢမၤကၤဝဲဒၣ်တၢ်မူၤတၢ်ဘှီး, ဒီး ဆှၢခူသူၣ်ဝဲဒၣ်ပယီၤလၢမုၢ်နၤဟီ ဆှၢန့ၢ်ဝဲ မံခိးန့ၢ်ဝဲ လီၤသးဘၣ်ဒိဒိၣ်မး, ဒီးလၢ PC တခီစ့ၢ်ကီး သရၣ်မုၣ်ကပီၤထူ နီၢ်ကစၢ်ဒၣ်စ့ၢ်ကီး တ့န့ၢ်ဝဲဒၣ်ပယီၤကျဲ, ဒီးအပှၤကလုာ်ဘၣ်နးဘၣ်ဖှီၣ် အပှၤကလုာ် ဘၣ်အိၣ်ဒီးတၢ်ဘၣ်ဟီဘၣ်ယၤ အဝဲသ့ၣ်န့ၣ် အိၣ်ဝဲဒၣ်တၢ်မုာ်တၢ်ခုၣ်ဂဲၤလိာ်ကွဲ လောင်စာအီသံး, အဝဲသ့ၣ်န့ၣ် သူၣ်ဖှံသးညီ သူၣ်ခုသးခု, အဝဲအီၤဒုးဒီး မ့ၢ်တၢ်တခါလၢ ပကသ့ၣ်ညါန့ၣ် အဝဲသ့ၣ်ပျီပျီဆှဲဆှဲဖိလၢ ပှၤသ့ၣ်တဖၣ်န့ၣ်ဒီး အသးတၢ်တူၢ်ဘၣ်လၢအပှၤကလုာ်အဂီၢ်တအိၣ်ဘၣ်နီၤ, အဝဲသ့ၣ်န့ၣ်ဒီး အိၣ်ဒၣ်လၢနီၢ်ကစၢ်တၢ်ဘၣ်ဘျုးဘၣ်ဖှိၣ် တၢ် အီၣ်ကုၢ်အီၣ်ပှဲၤမ့ၢ်အိၣ်န့ၣ် လၢအဝဲသ့ၣ်အဂီၢ်န့ၣ် မ့ၢ်ဒၣ်တၢ်လၢတၢ်ပှဲၤလီၤနီၤ. အဃိန့ၣ် အဒုးဒီးတၢ်ကစီၣ်လၢပကဒုးနၢ်ဟူသု ဘၣ်ဃးဒီးလၢပှၤခံဖုနီၤ အဝဲသ့ၣ်ကလဲၤထံၣ်လိာ်သးဒီး အဒုၣ်ဒါ တမ့ၢ်ဒုၣ်ဒါဘၣ်နီၤ အဝဲသ့ၣ်အဒုး အတံၤသကိးစဲးနီၤ လၢမ့ၢ်ဝဲဒၣ်အ best friend နီၤ အဝဲသ့ၣ်ကလဲၤထံၣ်လိာ်သး လါ February ဂီၤ မ့ၢ်လဲၤထံၣ်လိာ်သးဒီးပှၤကဟ့ၣ်အါထီၣ်အဝဲသ့ၣ်စ့နီၤ. အဃိန့ၣ် တၢ်ဘၣ်ဘျုးဘၣ်ဖှိၣ်လၢအဝဲသ့ၣ်ဟံၣ်ဖိဃီဖိဒူဖိထၢဖိအဂီၢ် ကအါထီၣ်စ့ၢ်ကီးနီၤ. အဃိန့ၣ် အဒုးဒီးအဝဲသ့ၣ်န့ၣ် ဒွးဝဲကဲနီၤ မ့ၢ်တလဲၤဘၣ်န့ၣ် ကျိၣ်စ့တန့ၢ်ဘၣ် တၢ်ဝဲန့ၣ်တအိၣ်ဘၣ်နီၤ. အဝဲသ့ၣ်မ့ၢ်လဲၤဒီးပယီၤဆီကဒံဆီကဒါနီၤ န့ၢ်ဘၣ်ကျိၣ်န့ၢ်ဘၣ်စ့ အဃိန့ၣ်ဒီးအဝဲသ့ၣ်န့ၣ် တၢ်သူၣ်မံသးမံအိၣ်ဒိၣ်န့ၢ်ဒံး မၤတၢ်လၢအပှၤကလုာ်အဂီၢ် နာ်က့အီၤဒီးဒ်လဲၣ်ဂ့ၤနီၤ အဝဲအကျိၣ်စ့န့ၣ်ဒီး တမ့ၢ်တၢ်လၢကဟ့ၣ်နၤတၢ်သူၣ်မံသးမံလီၤစၢၤဘၣ်နီၤ. အဝဲ နကျိၣ်မ့ၢ်အိၣ်စ့မ့ၢ်အိၣ်ဒီဒူၣ်ဒီဂီၢ်န့ၣ် နာ်က့နီၤ နသံန့ၣ်ဒီး အဝဲတက့ၤပိာ်နခံဘၣ်နီၤ. မ့ၢ်ဒၣ်တၢ်ကလီကလီလီၤ. ဘၣ်ဆၣ်ဒီးတၢ်ရ့ဒိၣ်ကတၢၢ်ဖဲပအိၣ်မူဆၢကတီၢ် ပကဘၣ်သ့ၣ်ညါလီၤသးလၢပမ့ၢ်ပှၤကညီနီၤ ပပှၤကလုာ်တၢ်တူၢ်ဘၣ်န့ၣ် မ်ပကပာ်ဒ်သိးပတၢ်တူၢ်ဘၣ်, ပပှၤကလုာ်တၢ်လဲၤခီဖျိ မ်ပကပာ်ဒ်သိးပတၢ်လဲၤခီဖျိနီၤ. အဃိန့ၣ်ဒုးဒီးပတၢ်ပာ်သးမ့ၢ်အိၣ်ယဲန့ၣ်နီၤ ပပှၤကလုာ်န့ၣ်ဒီး တၢ်မၤနၢၤကတူၢ်အိၣ်ဝဲချ့ချ့နီၤ. ဘၣ်ဆၣ်ဒီးနီၤ လၢပှၤစးဒံစးဂၤ တၢ်သးဃူဃီတၢ်ပာ်သးတလီၤပလိာ်ဘၣ်အဃိန့ၣ်နီၤ ပတၢ်လဲၤကျဲန့ၣ်ဒီး ဒ့ကဲယံာ်ထီၣ်ဒံး ဘၣ်ဆၣ်ဒီးပသူၣ်ဆံးသးဟးဂီၤလီၤတအိၣ်ဘၣ်နီၤ. ဒီး ပက တဂၤလၢဘျီကျဲသနၢၣ်ဒၣ်ဝဲနီၤ အဝဲတၢ်လၢပကဘၣ်မၤန့ၣ် ပကဘၣ်မၤလီၤနီၤ. အဃိန့ၣ်ဒုးဒီး ပမ့ၢ်ကွၢ်လၢပှၤသ့ၣ်တဖၣ်န့ၣ်ဒီး ဟ့ၣ်ပှၤတၢ်သူၣ်လီၤဘှံးတၢ်သးလီၤဘှါဒိၣ်မးနီၤ. ဘၣ်ဆၣ်ဒီး ပသူၣ်ဆံးသးဟးဂီၤလီၤတအိၣ်ဘၣ်နီၤ. အဝဲတၢ်ကစီၣ်လၢပဒုးနၢ်ဟူသုန့ၣ်ဒီး အဝဲ တမ့ၢ်လၢတၢ်ကစီၣ်မုာ်ဒိၣ်ဒိၣ်ဘၣ်နီၤ ဘၣ်ဃးဒီးလၢ ပှၤခံဖုနီၤ အဝဲသ့ၣ်ကလဲၤဟံးလီၤစုကလဲၤဖီၣ်ဟုဖီၣ်ဃာ်လိာ်သးဒုၣ်ဒါန့ၣ်လီၤနီၤ. ဒီးတၢ်ကစီၣ်လၢသုကနၣ်မ့ၢ်ဂ့ၤန့ၣ်နီၤ အဝဲအီၤဒုးဒီး ယဆၢမုၢ်လၢ်လၢသုကဒိကနၣ်ဝဲဒၣ် ပပှၤကလုာ်လၢဟီၣ်ခိၣ်ဒီဖျၢၣ် ဒ်သိးဒီးအဝဲသ့ၣ်ကသ့ၣ်ညါထွဲနီၤ ဘၣ်ဃးဒီးလၢတၢ်အိၣ်သးနီၤ လၢတၢ်မၤသးတကီၢ်ခါခဲအံၤနီၤ ပှၤကိးကလုာ်ဒဲးန့ၣ် ကဒုးဖျိးဝဲဒၣ်ဒုၣ်ဒါ သုးမီၤစိရိၤအၢသီတဖုအံၤ ဘၣ်ဆၣ်ဒီးနီၤ မ့မ့ၢ် PC ဒီး DKBA အကၠိပျုၢ် အဝဲသ့ၣ်ကလဲၤဖီၣ်ဟုဖီၣ်ဃာ်လိာ်သးန့ၣ်လီၤ. အဝဲဆၢမုၢ်လၢ်လၢပှၤကညီဖိလၢဟီၣ်ခိၣ်ဒီဖျၢၣ်ကသ့ၣ်ညါထွဲ တၢ်လၢ တၢ်ဂ့ၢ်တၢ်ကျိၤတၢ်ကစီၣ်ဟဲကဲထီၣ်သးသ့ၣ်တဖၣ်န့ၣ်လီၤ. ဒီးသုကနၣ်မ့ၢ်ဂ့ၤန့ၣ်နီၤ ဝံသးစူၤ တဘၣ်သးပ့ၤနီၣ်သးစၢ်တဂ့ၤနီၤ အဝဲကွဲးလီၤစ့ၢ်ကီးသု comment ကွဲးလီၤစ့ၢ်ကီးသုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢ တၢ်ကစီၣ်တဘ့ၣ်အံၤနီၤ တၢ်လၢသုနၢ်ဟူသ့ၣ်တဖၣ်န့ၣ်ဒီး အဝဲဆၢမုၢ်လၢ်လၢသု ဃ့ဒီးသုတၢ်ပဲာ်ထံနီၤဖးန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုၣ်ပူၤဒါ သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.